ကဲ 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 နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တဘျီကဒီး ဒီပုၢ်ဒီဝဲၢ်သ့ၣ်, ယကဟံးန့ၢ်ဝဲဒၣ် ပှၤကွဲးဝဲဒၣ်တၢ်ဂ့ၢ်တၢ်ကျိၤတစဲးဖိတခါနီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ယလဲၤဟံးန့ၢ်ဝဲဒၣ်လၢ page คนไทยรักอเมริกา လၢပှၤယိၤလၢအအိၣ်လၢအမဲရကၤကီၢ်န့ၣ် အဲၣ်အမဲရကၤအ page အပူၤ, အဝဲကွဲးလီၤဝဲဒၣ်တၢ်ကွဲးတခါ တဲဝဲဒၣ် ฝากถึงชายไทย จากเพื่อนจีนที่หวังดีกับคุณ တဲဝဲဒၣ် ဆူယိၤပိာ်ခွါသ့ၣ်တဖၣ် လၢတရူးလၢအအဲၣ်ဘၣ်သုန့ၣ်လီၤ. တနံၤညါယဟဲမၤလၢဖးကပူၤ မ့ၢ်ကီးလၢယလီၢ်ဆ့ၣ်နီၤန့ၣ် ယဖိခွါ ဂဲၤလိာ်ကွဲ အဃိသတးဒီး တၢ်သီၣ်တၢ်သဲယဟဲမၤလၢဖးကပူၤဟီ. ကဲ အဝဲကွဲးလီၤဝဲဒၣ်ပှၤဃုဂၤအဂ့ၢ်အကျိၤဖုၣ်ဖုၣ်ကိာ်ဖိ, တိခိၣ်တဂၤန့ၣ် အမံၤလၢ လံပၠီၤ, အဝဲပှၤဃုဂၤလၢာ်န့ၣ် မ့ၢ်ဝဲဒၣ်တရူးပှၤမံၤဒိၣ်သၣ်ဒိၣ်ခဲလၢာ်လီၤ. တိခိၣ်တဂၤန့ၣ် လံပၠီၤ အဝဲတဲဝဲဒၣ်တၢ်လၢလံပၠီၤန့ၣ် မ့ၢ်ပှၤလၢအအီမီၢ်, ဘၣ်ဆၣ်သနာ်က့ဒီး တမ့ၢ်ပှၤလၢအအီသံးဘၣ်. ဒီးပှၤတဂၤအံၤန့ၣ် ခီဖျိလၢအီထဲမီၢ်တအီသံးဘၣ်န့ၣ် သံဝဲဒၣ်လၢအသးအိၣ် 63 နံၣ်န့ၣ်လီၤ. ဆူမဲာ်ညါတဂၤ, တၢ်တဂၤအံၤန့ၣ် အမံၤလၢ ကၠိအၢလဲၣ်, အံၤတဂၤအံၤန့ၣ် အအီသံး ဘၣ်ဆၣ်သနာ်က့ဒီး အတအီမီၢ်ဘၣ် တဲဝဲဒၣ်. အဃိသတးဒီးန့ၣ် အဝဲသံဝဲဒၣ်လၢ အသးအိၣ်ဝဲဒၣ် 77 နံၣ်န့ၣ်လီၤ. တိခိၣ်တဂၤအီသံး အီမီၢ်တအီသံးဘၣ်, အအံၤတဂၤယၤအီသံး အတအီကမီၢ်ဘၣ်. ခီပညီန့ၣ် အသးနံၣ်အါန့ၢ်အဝဲတဂၤတစဲးဖိ, သံဝဲဒၣ်လၢအသးအိၣ်ဝဲဒၣ် 77 နံၣ်. ကဲ ဆူမဲာ်ညါတဂၤ မၤစၢၤတူၢ်, အဝဲအံၤန့ၣ် ဒ်သိးယတဲမုၢ်ကီးလီၤနီၤ, တရူးပှၤမံၤဒိၣ်လဲၤလဲၤလီၤနီၤ, မၤစၢၤတူၢ်န့ၣ် မ့ၢ်ဝဲဒၣ်ကီၢ်ခိၣ်လၢအမံၤဖးဒိၣ်တဂၤညါ. အအံၤတဂၤအံၤန့ၣ် အအီသံးက့ၤ အအီမီၢ်က့ၤ တဲဝဲဒၣ် တပျ့ၤဝဲခံခါလၢာ်လီၤ. ဒီးမၤစၢၤတူၢ်န့ၣ် သံဝဲဒၣ်လၢအသးအိၣ် 82 နံၣ်န့ၣ်လီၤ. ပှၤအီမီၢ်က့ၤ ပှၤအီသံးက့ၤ အနံၣ်ဒ်ယံာ်ဒ်ကၢထီၣ်နၤဧၢ ပှၤတဂၤ, မၤစၢၤတူၢ်န့ၣ် သံဝဲဒၣ်လၢ 82 နံၣ်. ကဲ ဆူမဲာ်ညါတဂၤ လွံၢ်ဂၤတဂၤ, အအံၤတဂၤန့ၣ် ဒ်ပသ့ၣ်ညါအီၤဂ့ၤလီၤ မံၤဒိၣ်မး တၢၣ်စံၣ်ဖံး, အအံၤတဂၤအံၤန့ၣ် အီမီၢ်က့ၤ အအီသံးက့ၤ ဟဲအါထီၣ်ဒီးတမျိုး အလိာ်ကွဲဖဲ တဲဝဲဒၣ်, မ့ၢ်ပှၤလၢအဒိဖဲဆူၣ် တၢၣ်စံၣ်ဖံးန့ၣ် သံဝဲဒၣ်လၢအသးအိၣ် 93 နံၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ဒ်သိးဒီးနကအိၣ်ကၢ ဒ်သိးဒီးနကအိၣ်ခိးထီၣ်အဂီၢ်န့ၣ်ဒုး နဘၣ်အီသံး နဘၣ်အီမီၢ် နဘၣ်လိာ်ကွဲဖဲ သးနံၣ်တုၤလၢ 93 နံၣ်ညါ တဲဝဲဒၣ်. ကဲ လွံၢ်ဂၤတဂၤ ယဲၢ်ဂၤတဂၤ ဝံသးစူၤ ယဲၢ်ဂၤတဂၤအံၤန့ၣ် အအံၤတဂၤန့ၣ် မ့ၢ်ဝဲဒၣ်လၢ ကၠၣ်စံလံ, အအံၤတဂၤန့ၣ်ဒုး မ့ၢ်ပှၤမံၤဒိၣ်တဂၤစ့ၢ်ကီးလီၤ. အအံၤတဂၤအံၤ အဝဲအီမီၢ်က့ၤ, အဝဲအီသံးက့ၤ, အဝဲလိာ်ကွဲဖဲက့ၤ, မၤအါထီၣ်ကဒီးဝဲဒၣ်တမျိုးနၤ, မၤအါန့ၢ်ဝဲဒၣ်တၢၣ်စံၣ်ဖံးဒံး, အဝဲဂဲၤဒီးပှၤပိာ်မုၣ်တမျိုးဒီးက့ၤ တဲဝဲဒၣ် တပျ့ၤဝဲဒၣ်လွံၢ်မျိုးန့ၣ် အီသံးပၠး အီမီၢ်ပၠး အီသံးပၠး အီမီၢ်ပၠး ဒိဖဲပၠး, ဝံၤဘျီန့ၣ်ဒီးဂဲၤပၠးလၢပှၤပိာ်မုၣ်, ပှၤဝဲအံၤန့ၣ် တဲဝဲဒၣ် အသးနံၣ်အိၣ်ကၢတုၤလၢအနံၣ် 100 ညါနၤဧၢ, ခီဖျိလၢဂဲၤအါထီၣ်ပိာ်မုၣ်န့ၣ်ဒီး ပှၤအသးနံၣ်တုၤလၢ 100 ညါ, အနံၣ်န့ၣ်အိၣ်ကၢဝဲဒၣ်ဒိၣ်န့ၢ်ဒံးတၢၣ်စံၣ်ဖံးန့ၣ် 7 နံၣ်ညါ. ကဲ အဝဲန့ၣ်ပှၤယဲၢ်ဂၤ, ဒီးဃုဂၤအကတၢၢ်တဂၤနၤ, အအံၤတဂၤန့ၣ်ဒုး special လီၤ. ပှၤလၢမ့ၢ်အဲၣ်ဒိးအိၣ်ကၢအိၣ်ခိးဒုးဘၣ်ကဒၣ်မ့ၢ်ထံ, အကတၢၢ်တဂၤအံၤန့ၣ် အမံၤဝဲဒၣ်လၢ လွံၢ်ဖိ, လွံၢ်ဖိတဂၤအံၤန့ၣ် ရှ့တမၤနီတမံၤဘၣ်, မီၢ်တအီဘၣ် တဲဝဲဒၣ်, သံးဒီးတအီဘၣ်, ဖဲဒီးတဒိဘၣ် တဲဝဲဒၣ်, ပိာ်မုၣ်နာ်က့ဒီးတမၤဘူးဘၣ် တဲဝဲ. ပှၤဝဲအံၤန့ၣ် အသးနံၣ်ဝဲဒၣ်န့ၣ် အိၣ်ကၢအိၣ်ခိးဝဲဒၣ် တုၤလၢအအိၣ် 21 နံၣ်ဒီးသံဝဲဒၣ်န့ၣ်လီၤ. တၢ်လီၢ်ခၢဝဲ ပှၤတအီသံးတအီမ့ၢ်ဘၣ် မျိုးအံၤ ပှၤအသးသမူဖုၣ်နၤဧၢ, တအီသံးဘၣ် တအီမီၢ်ဘၣ် တလိာ်ကွဲဖဲဘၣ် တဂဲၤပိာ်မုၣ်ဘၣ် 21 နံၣ်သံတိ တဲဝဲဒၣ်. ယကွၢ်ဒီးပသးလီၤနံၤဘၣ်ယၤက့ၤ အဃိသတးဒီးပဟဲ share ဒုးသ့ၣ်ညါလီၤပသးဘၣ်ဃးဒီးတရူးအပှၤမံၤဟူဃုဂၤအံၤအဂ့ၢ်အကျိၤန့ၣ်လီၤ. မ့ၢ်သုကဃုထၢဖဲလဲၣ်တဂၤလဲၣ် အတၢ်အိၣ်မူဒုးတဲတဘၣ်ဘၣ်. မ့ၢ်လၢအအိၣ်ကၢအိၣ်ခိးကတၢၢ်တဂၤန့ၣ်ဒုး အီသံးက့ၤ, အီမီၢ်က့ၤ, လိာ်ကွဲဖဲက့ၤ, လိာ်ကွဲပိာ်မုၣ်က့ၤ, အိၣ်မူတုၤလၢအနံၣ် 100 ညါ, မ့မ့ၢ်လၢအကတၢၢ်တဂၤန့ၣ်ဒုး မ်တအီဘၣ်, သံတအီဘၣ်, ဖဲတဒိဘၣ်, ပိာ်မုၣ်တမၤဘူၣ်ဘၣ်, 21 နံၣ်သံတိ, ကွၢ်ဖဲသုဃုထၢလီၤ ဒီပုၢ်ဒီဝဲၢ်သ့ၣ်, ထဲအံၤလီၤ တၢ်ဘျုး.